ဘၣ်ဂီၤလၢဂ့ၤနီၤ တဂီၤညါဃီ ကလဲၤထီၣ်ဃုကနၣ်သၣ်ပဲာ်နၤဝဲ, အီၣ်မ့ၤဘၣ်တၢ်နီတမံၤဘၣ်, ထီၣ်ဃုကွၢ်ကနၣ်သၣ်ပဲာ်, ဟဲက့ၤစုထံဒီး ယအိၣ်ခိးယမုၣ်ပှၢ်ယဲၢ်တပၢၢ်ထီၣ်နီတဘျီဝဲ, လၢအတကိးခံဂၤန့ၣ် လီၤမၤကၤပၢၤသုဘၣ်န့ၣ်, လဲၤထီၣ်ဃုကနၣ်သၣ်တပဲာ်, ကလဲၤထီၣ်ကွၢ်လိာ်သ့ၣ်ဃံၣ်မုၢ်ဒီးမုၢ်, မၤထိၣ်အီၤတဘ့ၣ်ဘ့ၣ်လံသ့ၣ်ညါဘၣ်, ဒီးယခိးမုၣ်ပှၢ်ယဲၢ်ဂၤ ဖးယံာ်ဖးယီၤလံ ပၢၢ်ထီၣ်နီၢ်ဝီလီၤဝဲပှၤ, ဟဲဂီၤလ့ၣ်လံဒီးလၢ ဟံၣ်ဃၢၤတၢ်ပှၢ်ပူၤတစဲးလံဒီး, ကနၣ်သၣ်ခါဒုး တနံၣ်အသၣ်တပီအါဘၣ်မး, အသၣ်တပီအါဘၣ်နၤသ့ၣ်, အိၣ်တနီၤပူၤပဲာ်ပူၤပဲာ်ပူၤပဲာ်, ကလီၤကလီၤကဲ ပကလဲၤကွၢ်လၢပလဲၤဃုအီၣ်ဂီၢ်နီၤ တၢ်တခိၣ်အံၤ အသၣ်အိၣ် အသၣ်တဘၣ်အီၣ်ဒံးဘၣ်နီၤ, ယဆိကမိၣ်ခါကဘၣ်အီၣ်ပှဲၤပဲာ်, ဘၣ်အီၣ်ပှဲၤပဲာ်န့ၣ်မ့ၢ်လံ, အိၣ်လၢပာ်ဟဲထီၣ်လီၤဝဲအိၣ်တနီၤ, အသၣ်ဘၣ်အီၣ်တဘၣ်အီၣ်ပာ်လီၤဝဲလံ, ဟးဆဲးတရီဝဲလီၤလၢတၢၢ်လၢအဘီၣ်ထီၣ်ဝဲသ့ဝဲန့ၣ်, တနီၤကျါန့ၣ်, တၢ်တခိၣ်န့ၣ်, အပူၤကွံာ်န့ၣ်အသၣ်အါမး အဝဲဒၣ်သ့ၣ်ညါအသၣ်တအဲၣ်အါဘၣ် မဟိတနံၣ် တၢ်နံၣ်အသၣ်တအါဘၣ် အဖီဒုးရၣ်နီၤ, အဖီဒုးအိၣ်ရၣ်, အဝဲဒၣ်အသၣ်အိၣ်တစဲးလီၤ, သၣ်တဘၣ်အီၣ်, နလၢကဘၣ်ထီၣ်လၢတၢ်ကပၤန့ၣ်, ယကလဲၤထီၣ်ဆိလၢထးပာ်ကီး, လီၤတၢ်လၢယပိာ်မုၣ်ပှၢ်ထီၣ်ဃုလၢ ယကဘၣ်တိက့ၤသးလၢထးန့ၣ်, ယကလဲၤထီၣ်ကွၢ်ဆိအဝဲဒၣ် သ့ၣ်ဃံၣ်တမုာ်ဒံး, လၢန့ၣ်ဂၤခးနၤ, ခးမနုၤဒံး, ဟါ, အဝဲခးမနုၤသ့ၣ်ညါလီၤဘၣ်ပှၤ, ပိာ်မုၣ်ပှၢ်ဒိၣ်ကိးတကိးဆါတၢ် မ့ၢ်လဲၤဖဲလဲၣ်ပာ်သ့ၣ်ညါဘၣ်, မ့ၢ်ထီၣ်တၢ်လိၣ်ကပၤဒုးကိးကဘၣ်ဟူမး, ယကိးတဟူနီတဂၤလၢၤ အဝဲ အကဲဒၣ် ကတဲလၢထးလဲၤထီၣ်ကွၢ်ထးကနၣ်သၣ်တအိၣ်ဘၣ်, တၢ်ခံဂၤန့ၣ် မ့ၢ်လဲၤဖဲလဲၣ်ပာ်ဒီးကယၤတဘၣ်ယဲဘၣ်, ကိးဒီးတကိးဆၢတၢ်, အဝဲဘၣ်ဒီးကထီၣ် တၢ်ကပၤလၢန့ၣ်ပာ်ဘၣ်ဒီး ကိးလဲၤလိတကိးဆၢတၢ်ဒီး ဟးက့ၤလီၤလၢထး လၢထးဒီးကနၣ်သၣ်တအိၣ်ဘၣ်, ဟးဃု တၢ်ပီၣ်တၢ်ပၤကနၣ်သၣ်တအိၣ်ဘၣ်, ကွၢ်ချၢၣ်ဒိၣ်တစှၤကီၢ်ဘၣ်, ဟဲအီၣ်တၢ်တဘူၣ်လၢၤဒီး အဝဲကတဲလဲၣ်, အဝဲဟဲ လဲၤထီၣ် အဝဲတဲသီၣ်လီၤဝဲတၢၢ်လၢကၠီ, အိၣ်တဘျုးညါ ဟဲအီၣ်တၢ်ဘူၣ်လၢၤဘၣ် အဆှါမးကါဘျီ, တၢ်လီၤအဘူးဘူးဖဲန့ၣ် အါတက့ၢ်လၢအဆှါက့ၤလီၤ, ကဲမ့ၢ်အိၣ်တၢ်ဒီး ဝူ ဝူ အသၣ်အိၣ်ဘၣ်န့ၣ်, ပှၤလီၤအိၣ်လ့ၣ်နၤ, အသၣ်လၢထးအသၣ်တဘၣ်အီၣ်ဒီး, နဝါ, လၢထးဂီၤအသၣ်တဘၣ်အီၣ်ဘၣ်, ကဲထီၣ်ဘၣ် ကဲထီၣ်ဘၣ် ကွၢ်ဝံၤလၢာ်လံ, နဝါ ဒီးပှၤတဟးယါလဲၣ် နတဲတၢ်ဂၤ, ဝါ, မၤဒီးတဲတၢ်တနာ်ဝဲဒၣ်ယါလီၤ, လဲၤဝံၤလံလၢတၢ်ကပၤဒိၣ်န့ၣ် အသၣ်မးတအိၣ်ဘၣ် ဘၣ်ကိၢ်ခိၣ်န့ၣ်, က့ၤလီၤဟီ က့ၤလီၤဟီ ဝါ, တၢ်ဒ်အံၤ အသၣ်တပီအါဘၣ်, ဝါတၢ်ခိၣ်သ့ၣ်အံၤ အိၣ်ပူၤပဲၢ်ပူၤပဲၢ်လီၤ အပူၤကွံာ်န့ၣ် ဂဲၤနၢၤဝဲလၢတၢ်ဒ်အံၤ, ဝါ, အိၣ်ခိၣ်ထံးပဲာ်ခံပဲာ်, တဘၣ်အီၣ်ကလိၤ, လၢန့ၣ်, အိၣ်ဘျီ လၢထးန့ၣ်နၤကဒီး, အသၣ်ဘၣ်ခိၣ်သၣ်မးတအိၣ်ဘၣ်, နအိၣ်လၢန့ၣ်တီၤန့ၣ်, ဘၣ်ထံၣ်လီၤ, ညါလၢအံၤန့ၣ်, ဝါ, ဒုးဆဃဲနၤလၢန့ၣ် မဲာ်ကၠါ, မဲာ်ကၠါတန့ၢ်ယက့ၤလီၤခီယဲဒၣ်, အိၣ်လၢန့ၣ်န့ၣ် ပှၤဒုးဃ့သံၣ်ငါန့ၣ်, ယက့ၤလီၤလီၤနီၤမဲာ်ကၠါ, ဟါ, ယတဲနၤလၢထးအသၣ်တအိၣ်လၢၤဘၣ်အံၤ, လဲၤလဲၤမဲာ်ကၠါန့ၣ်, ယက့ၤလီၤနီၤယၤ မ့ၢ်ဝဲ လိၣ်ဘၣ်တၢ်လိၣ်ဘၣ်တၢ်ယၤ, မၤလၢတဃၣ်လၢအံၤမး, နတဲန့ၢ်ပှဲၤပဲၣ်လဲၣ်, သၢပဲၣ် အသၣ်တအိၣ်ဘၣ်တဲနၤ လဲၤထီၣ်ဘှံးသးကလီလီၤက့ၤလီၤကီ, မ့ၢ်ယၤန့ၣ်, ကွၢ်လၢနၤန့ၣ်လီၤ, ပှၤကက့ၤလီၤကီ ပၢ်တ့ၢ်, အဒိတၢ်ကနၢ်ဖိ, ကက့ၤလီၤကီ ပိာ်မုၣ်ပှၢ်ဒုးပှၢ်, တၢ်တဲအါမး, အန့ၣ်အီၣ်ကနၣ်သၣ်ပှၤဆိ, ဒီးမုၢ်ဘ့ၣ်ဆဲးဒ်ဖျါအိၣ်မးဝါဟါကျါန့ၣ်, ကက့ၤလီၤခးလၢထိၣ်ဖိဘ့ၣ်, န့ၣ်အီၣ်ထိၣ်ဖိဘ့ၣ် တဲလဲၤထီၣ်ဝဲ, ပိာ်မုၣ်ပှၢ်အဟးဝဲမၤဝဲကရဲကရဲလၢအကစၢ်ကျီၢ်န့ၣ်ယဲ, ပှၤယဲဒၣ်ယမၤတကဲလၢၤဘၣ် ယဟးယထံၣ်အလီၤ ယဝၤကနၣ်ပြၢလီၤပှၤညီယၤ ထံၣ်န့ၣ်ထံမး အတဘၣ်အီၣ်ဝဲမ့ၢ်န့ၣ် လၢအသၣ်ဒီးတအါယဘၣ်န့ၣ်ညါ, အသၣ်မ့ၢ်အါယကိးန့ၢ်ကိးန့ၢ်ဒုး, က့ၤလီၤသၣ်နီၤဒ်နီၤ, က့ၤလီၤခးလၢထိၣ်ဘ့ၣ်မ့ၢ်ဧါ, ကဲထီၣ်ယၤ, က့ၤလီၤခးထိၣ်ဖိဘ့ၣ်, မၤဝဲမူတိၢ်ဖိနီတတိၢ်ဖိဝဲနၤနီၤ, OK နီၤတကိးသ့ၣ်နီၤ, ပကကွၢ်က့ၤလၢပက့ၤခးထိၣ်ဝဲလဲၣ်န့ၣ်အဂီၢ်နီၤ, တၢ်ပျီဒုးလဲၣ် က့ၤခးထိၣ်န့ၣ် ကဲဒၣ် အဘူးလၢဟံၣ်န့ၣ်လီၤ အအီၣ်သၣ်ပဒၢသၣ်မး တၢ်လၢပလီၢ်လီၤသူလီၤဂီၤမး ဟဲထီၣ်မၤအံၤမနုၤန့ၣ်ဘၣ်ဒုး, မ့ၢ်သူၣ်ကသးကွၢ် အသူၣ်လီၤသဲးဖိဘၣ်နီၤ မ့ၢ်ဧါ, မ့ၢ်ဘၣ်ဃီ, ဘၣ်ဒီးနီၤ, ဟဲထီၣ်သူၣ်လီၤတၢ်ကၠီၣ်ကၠီၣ်ကျါဒုး, အဝဲ, ယဟးက့ၤလီၤဘျီ, ယဟဲဒိးက့ၤလၢဒံးမးနီၤ နတဲယတလဲၤပိာ်ဖိသၣ်ခံဂၤခံလီၤ, အဝဲလဲၤဒိးက့ၤဒံးခံဂၤန့ၣ်, အဒိးဒံးဘျီ ယဒၣ်ယဲခိးခးထိၣ်မး, တၢ်မုၢ်ဟါလီၤယထိၣ်တအီၣ်ယီၤကူလၢၤဘၣ် ဟဲခိးတရံးဖီက့ၤနီၤ, အဝဲဒၣ် တၢ်ပလဲၤဃုကနၣ်သၣ်ခံဂၤတဟးက့ၤလီၤဒီး, ဆိကမိၣ်ဟဲက့ၤခးထိၣ်လၢဟံၣ်ဂီၤထံးဘျီ, အကဲသးဝဲဒၣ် ထိၣ်ဖိတအီၣ်သၣ်ပဒၢသၣ်ဒိၣ်ဘျီ ဟးက့ၤလၢဒီး, အီၣ်မ့ၤအီထံဝံၤ, မုၢ်ဃ့ၢ်လီၤ 2 နၣ်ရံၣ်လီၤ 2 နၣ်ရံၣ်, ကတုၤ 3 နၣ်ရံၣ်လီၤ, အဃိဒၣ်န့ၣ်ဝဲဒၣ်, ဟဲဒိလၢလဲၤဒံးမး, လၢကိးဒၣ်တလၢဒ့ကျိမး, ဟဲဒိက့ၤဒံးလၢယခိးတရံးခိၣ်, အဖီပီဖီထီၣ်ခါမး ဖီထီၣ်ပူၤပိၢ်မိၢ်န့ၣ်, ပူၤခးပူၤခးကဒံးန့ၢ်ဝဲတကိးန့ၣ်နီၤ ယထူၣ်ထီမးနီၤ ထူၣ်တဖုၣ်ဘၣ်, အမ့ၢ်ဖျါတအဲၣ်က့ၤဘၣ်, ဟဲကိးတရံးဖိမး မုၢ်ဟါလီၤယထူၣ်တအီၣ်ယီၤကူလၢအဖီတအါဒံးဘၣ်မး, မ့ၢ်အီၣ်အီၣ်က့ၤလၢဂီၤခီတပၤ, မ့ၢ်ဂီၤပၤဒုးအီၣ်မး, လီၤလၢပာ်တဒ့ဒ်, နသ့ၣ်လၢဂီၤန့ၣ်ဒုးကဟဲဖဲလီၤမး ဒ်သိးလၢယဟဲဖဲဂီၤအဂၤနီတမံၤအီၤမး, ဟဲကွၢ်လိာ်လၢသ့ၣ်မုၣ်မး, တၢ်ဘၣ်အခါလၢကဘၣ်မၤသ့ၣ်မုၣ်ယဲ, အဝဲဒၣ်ကၠီၤစုလၢကျဲဒုးဖးယံာ်ဖိက့ၤ, အဝဲဒၣ်ဘၢၣ်စၢၤတၢ်လူမဲာ်ခံဖိတဘိ, နသ့ၣ်ကဘၣ်မၤမး တၢ်မၤဝဲအီၣ်ဝဲသ့ၣ်မုၣ်န့ၣ် ဘၣ်မၤခဲခဲညါ ဝဲအံၤန့ၣ်အံၤ, အဝဲန့ၣ်ဘၣ်တအီၣ်ဖိလံနီၤ, အဝဲခံဂၤ နသုထီၣ်ဒိးဒံးဖဲလဲၣ်လူထးန့ၣ်, ဘၣ်ဟဲကွၢ်က့ၤလၢဂီၤနီၤ, လၢဂီၤဒုး ကဟဲမၤလိာ်, မ့ၢ်ဧါ, ပှၤညီမ့ၢ်ပနၢ်ကသၢ, ပနၢ်ထီၣ်လ့သ့ဘၣ်, ပနၢ်ထီၣ်လ့သ့ဧါ, အဒီးဘၣ်ကဘုလုာ်နီၤ, တၢ်န့ၣ်သ့ၣ်လၢဂီၤကဘၣ်ဟဲမၤလၢသ့ၣ်မုၣ်ဖဲမးလၢဂီၤန့ၣ်, တၢ်မ့ၢ်ပဟဲကွၢ်ဘၣ်ကန့ၣ်လၢထိၣ်, OK လီၤတကိးသ့ၣ်ကွၢ်သ့ၣ်ညါတီၤနီၤ, ဘျီညါဒုးကဘၣ်တၢၢ်လီၤန့ၣ်, နတဲခဲလၢာ်ခဲဆ့န့ၣ် ဝဲဘ့ၣ်လဲၣ် 10, 11 ဘ့ၣ်, လီၤတဲာ်လၢခံခံဘ့ၣ် ခဲလၢာ်ခဲဆ့န့ၣ်တဲနၤ, ခဲလၢာ်ခဲဆ့န့ၣ် 10 ဘျဲၣ် 10, ဘၣ်န့ၣ် 10, ဘၣ်လိၣ်, ထုးထီၣ် နထုးဘၣ်ဒ်, နကဲထုးဘၣ်ဒ်, အထဲးအဆူၣ်ဝံၤလံဒီး, န့ၣ်ထုးထီၣ်ဂၤဒီး, အပှၤန့ၣ်ဒီဒူၣ်တကိးသ့ၣ်, န့ၣ်တမ့ၢ်ဃးဃ့လံ, ထိၣ်ကၠွၤလဲၤလဲၤလီၤမး ထိၣ်ဂၤတအီၣ်ဘၣ် အီၣ်န့ၣ်ထိၣ်ကၠွၤလဲၤ ထိၣ်ကၠွၤနခးအါမံၤအါယံၤမး, မိၢ်န့ၣ်တဘ့ၣ် မ့ၢ်ဘၣ်ဆါဆါတဘ့ၣ် 10 ယဲၢ်ဘၣ်ဝဲပှ့ၤအီၣ်ယဲၢ်ထီၣ်ဘၣ်ဝဲ, ဆါလဲၣ် 11 ဘ့ၣ်, 10, တဒွးဒီး 10 နီၤ, အန့ၣ် 10 လံ ကဲ, ဒ်လီၤမ့ၢ်ယါန့ၣ်, အဝဲဒုး တၢ်လီၤန့ၣ်ညါဒုး, န့ၣ်အီထိၣ် 10 ဘၣ်လံမး, နသ့ၣ် ကလီၤဒုး ဆိကမိၣ်ကပာ်တ့ၢ်ဝံၤဒိၣ်တကုာ်ဖဲလီၤ, က့ၤလၢဒၢးနသ့ၣ်ကထံၣ်က့ၤကနၣ်သၣ်လီၤနီၤ, အဝဲဒၣ်မ့မ့ၢ်တၢ်မ့ၢ်ဒုး ကပာ်တ့ၢ်ဝံၤဖဲလီၤဝံၤဒိၣ်တကုာ်, ဒီးစံးဘျုးတမုာ်တကိးလၢာ်ကၠီဘၣ်နီၤ, လၢကွၢ်ယတၢ်မူကိးဒံကိးဂၤ, မ်အဝဲဒၣ်သု ကအိၣ်မုာ်ဆိးပၢၤနီၤ, ကူၣ်သ့ဘၣ်ဃးမၤသ့အီၤအိၣ်ကိးဒံကိးဂၤ, မ်ယွၤဆိၣ်ဂ့ၤဘၣ်လၢဟံၣ်ဖိဃီဖိကိးဒံကိးဂၤတက့ၢ်နီၤ, လၢတဟါညါဃီဒံး bye bye လီၤနီၤ.